ဝ့ၢ် ဝ့ၢ် ပှၤကျါကွၢ်ကွၢ်တံၢ် ဒီးအီသံးကးအီသံးကဲး ကွၢ်ဖဲဝဲထးခိၣ်ဒီးတၢ်ဂဲၤဖံတပူၤကံ ပူၤကံ တၢ်ဒ်တၢ်ဆါမဲာ်မူၤဆါမဲာ်နီၤလီၤ မ့ၢ်တၢ်ကီ န့ၣ်ဂၤဒ်နံၣ်ဆၢသၢလီၤန့ၣ် ပှၤကိးက့ကိးအ့န့ၣ် ပှၤကိးက့တဲဒၣ်ကိးအ့ ဒီးန့ၣ်ခါ ဒီးန့ၣ်ခါ ဖိတဖျၢၣ်ကွၢ်ပှဲၤန့ၣ်ဘျီ ကွၢ်ကိးလိာ်ဒံးဘၣ် ကိးလိာ်လၢ အလၢယဖိဒိၣ်မုၣ်ဂၤဒ် ယလဲၤအီၣ်ပသံအတၢ်ဖျီလၢဝါခိၣ်တၢ်တုၤလၢသ့ၣ်ခံ ယတထံၣ်ဘၣ်နီတဘျီဒ် ဂၤအတမံဆါတဝၤဘၣ် ဂၤတန့ၢ်မီၢ်ဘၣ် ယလဲၤမဟါလၢဟံၣ် ယလဲၤမဟါလၢဒၢး ယကးမညီမညီတတဲယၤယၤ တၢ်ကး တၢ်ခါယဆိကမိၣ် နလဲၤလီၢ်န့ၣ်လၢပံၤကဲးလီၤဖဲနီၤ ကၢ်လူဖဲနီၤ ဒီးယကွၢ် ဒီးတၢ်ခါအံၤ တၢ်မိၣ်တဲသးဒီးတဲတယၤတဘၣ်လၢၤ တဲဂၤစၢၤကလီၤ တုၤကၢ်လူပံၤကဲးအပတီၢ်လီၤနီၤ နလဲၤ ဒီးတဟါန့ၣ် ယီၤပံၤကဲးကၢ်လူနာ်က့ နဘၣ်တဆိကမိၣ်မၤလီၤဃးဃ့နီၤ ပှၤဒိၣ်တၢ်ဂ့ၤမ့ၢ်ခဲ ပှၤကျဲ ပှၤဒိၣ်တၢ်ဂ့ၤမ့ၢ်ခဲ ကနၤ ကနၤ ယလဲၤမဟါကကါဒ် ယတဲဖိဒိၣ်မုၣ်ယၤဖျ့ဂၤလဲၣ် အလါ အတဆံဝဲဘၣ်တၢ်မီၢ်မ့ၢ်အညါဟီဒ်ကၢ် အညါဟီဒ်ကၢ်ကီတၢ်ခါအံၤ ဒီးတကွၢ်ထီၣ်ဒီးတၢ်နီတဘျီ ကွၢ်ကွၢ်တဘျီ အမုၢ်ဂၤဖါတံၢ်လၢကီၢ်ချၢမ့ၢ်ထံၣ်ဘၣ်ကီဝဲ ကနၤကီလီၤ မုၢ်ဂၤဖါတံၢ်လၢကီၢ်ချၢမ့ၢ်ထံၣ်ဘၣ်ကီနၤ ကနၤကီလီၤတၢ်အံၤ ဒီးတခါဒၣ်အတလိၣ်ဝဲဖိဒိၣ်မုၣ်တၢ် တၢ်ပညီတဂၤဒၣ် အထီၣ်ပှၢ်လီၤတဂၤတဘျီကိးဂၤလီၤ ကပျၢ်ကီတမုၢ်ဂၤ ကနၤ အဝဲ အကဲ ယဖိဒိၣ်မီၢ်လ့ ယဖိဒိၣ်မီၢ်လ့အတၢ်မုၢ်ပှၢ်မး ဖိဒိၣ်မီၢ်လ့တၢ်မုၢ်ပှၢ် ကနၤ တတၢ်ညါစၢ်တၢ်ဒိၣ်တၢ်ဂ့ၤကီလီၤ လံဂ့ၤကီလံ ဖိဒိၣ်မီၢ်လ့ ဖိဒိၣ်မီၢ်လ့ လဲၤကုၢ်ဆၢဝံၤတၢ်ဒီးတဲမုာ်ဝဲအတၢ်တဟါလၢနီတဘျီဘျီ ဒီးယသးကိးယတယၤတဘၣ်လၢၤဘၣ်န့ၣ် အိၣ်လၢ 16 နံၣ် 17 နံၣ်လၢဟဲန့ၣ် နတၢ်အဲၣ်တလၢဧါ, အထီၣ်ပှၤကွၢ်ပှံၤန့ၣ်ဧါ, အန့ၣ်ခါဒုးကနၤ, ခါဒုးကနၤ, တ့လီၤကီလံ, ဘျီန့ၣ်မ့ၢ်နထီၣ်ပှၤနီၣ်ပှံၤန့ၣ်ဧါ, အဲၣ်ကလၢ ထီၣ်ပှၤပိာ် 24 နံၣ်လံ, အန့ၣ်ဒုး, 24 နံၣ်လံ ညါစၢ်ဒံး, ပှၤ 27 နံၣ်, အဝဲထီၣ်ပှၤညီန့ၣ်ခိၣ်ယၤယထီၣ်ပှၤယိာ် 24 နံၣ်က့ ကဲ, သရၣ်မုၣ်သူမဲ နဲနထီၣ်ပှၤနီၣ်ပှံၤနံၣ်လီၤ, 20 အဘျဲၣ်ကၢ်လီၤ, ဘျဲၣ်တနံၣ် 21 နံၣ်နီၤ, နကနၤအဲၣ်ဒိး, ကဲ, ဖိဒိၣ်မုၣ်နဲနထီၣ်ပှၤနီၣ်ကွၢ်ပှံၤနံၣ်, အဲၣ်ဘၣ်နဲ, အဲၣ်မ့ၢ်တအဲၣ်, 18 နံၣ်ဧါ, အီၤဒီး, နာ်က့အန့ၣ်ဒ် အကနးလီၤ, အဲၣ်ဂီၤလံ, ဘျီန့ၣ်နကွၢ်ဒီးဖိဒိၣ်မုၣ်ပှ့ၤန့ၣ်ဧါ, ကွၢ်တဘျုးနံၤဒီး 3 နံၤ 4 နံၤဒီး, 3 နံၤ 4 နံၤ, 10 ဘျဲၣ်ကီးလဲၣ်ဘၣ်ဒီး, ဒီးအဝဲဒ်န့ၣ်က အကွၢ်လီၤဒ်န့ၣ် မ့ၢ်ကွၢ်အါကွၢ်ကၢ်လီၤ တၢ်နကထိၣ်ကဲအီၤ, တနၣ်ရံၣ်ဃီဆၢကတီၢ်ခါ နထိၣ်ကဲတသ့ကီးဘၣ်ထါန့ၣ် ဒီးသုဝဲခံဂၤအံၤ, သုဝဲခံဂၤအံၤ သုဆိကမိၣ် 10 ယံာ် သုကစံၣ်ကူလဲၣ်, ဟါ, သုဆိကမိၣ်သု 10 ယံာ် သုကစံၣ်ကူလဲၣ်, မ့ၢ်ဖိသၣ်ခဲဘျီထီၣ်ပှၢ်ချ့လီၤဒီး နဆိကမိၣ်လီၤ, ဟါ, ဟါ, နတတဲမး, ဟါ, တတဲဧါ, အလၢမၤကၢ်လၢအပူၤညီပူၤမုၢ်ဟါဝဲ ကၢ်ဝဲတဲဝဲတီၢ်က့ၤ, ပခွါကၢ်ဝဲတဲကးလီၤဒီး ကဲ, ဒီးမ့ၢ်ကၢ်န့ၣ်ဒုဒီး တၢ်ဘျုးကိးဂၤကိးဂၤလီၤ, အဝဲဒု, တၢ်ဘျုး.